မ့ၢ်အဝဲန့ၣ် မုၢ်တဂီၤအံၤန့ၣ် ပကတဲသကိးတၢ်ဒီးသုးက့ခံ, သုးက့ခံဒုးယၤခိၣ်, ပကိးလၢသုးခိၣ်စီၤတီလၢၢ် အဝဲလၢသုးက့ခံလီၤနီၤ, က့ပတဲ direct လၢသုးက့ခံလီၤ. အဃိန့ၣ် ပသုးက့ခံဒုးယၤခိၣ်ကတဲသကိးတၢ်ဒီးပှၤတကဲး, အဃိန့ၣ် ဂီၤလၢဂ့ၤနီၤ သုးခိၣ်. ဂီၤလၢဂ့ၤနီၤ, ထံၣ်ဘၣ်နၤသးခုဒိၣ်မး, ဒီးတဲဘၣ်တၢ်ဒီးနၤသးခုဒိၣ်မး, ဒီးပဆၢမုၢ်လၢ်စ့ၢ်ကီး ပဖိမုၣ်ဖိခွါသူၣ်စၢ်သးဘီၣ် ခိၣ်နၢ်သရၣ်သမါ တၢ်ဘူၣ်တၢ်ဘါခိၣ်နၢ်လၢကီၢ်ပူၤကီၢ်ချၢ, ကနၢ်ဟူဘၣ်စ့ၢ်ကီး ပသုးက့ခံ ပှၤဘၣ်မူဘၣ်ဒါတၢ်ကတိၤစ့ၢ်နီၤ. အဃိန့ၣ် သုးခိၣ်ဝံသးစူၤန့ၣ် နကတဲပၠးပှၤ အဝဲန့ၣ် ပသုးက့ခံအတၢ်အိၣ်သးအခ့တဘျးဖိမး လၢသုးက့ခံမ့ၢ်တၢ်ကိၢ်တၢ်ဂီၤ တၢ်ဘုခ့ အဝဲန့ၣ် တၢ်ပ့ၢ်ပြးပြးဖိဒီးမတၤသီယၤ မ့ၢ်အဃိန့ၣ် မ့ၢ်နကတဲပၠးပှၤလၢ နကပဲလၢတၢ်ဘူၣ်တၢ်ဝဲလီၤနီၤ လၢ တၢ်ဘူၣ်တၢ်ဝဲလီၤ တၢ်ကဲထီၣ်သးန့ၣ်, တၢ်ကဲထီၣ်သးဖးယံာ်ဖိလံနဝဲ, မ့မ့ၢ် တၢ်ကဲထီၣ်သးဖးယံာ်ဖိလံ ဒ်လဲၣ်ဟီလဲၣ် တၢ်ကဲထီၣ်သးဖဲအအိၣ်လၢတနၣ်ရံၣ်ခံနၣ်ရံၣ်လီၤ ဘၣ်မ့ၢ်ဟီလၢတသီခံသီကန့ၣ်ဟီ တဘျီတပူၤမး ကဲထီၣ်အီမုၢ်နံၤယါန့ၣ် တနံၤတဘျီခံဘျီဝံၤဒီး ခံဘျီဒီးလၢမ့မ့ၢ်လၢအပူၤကွံာ်လၢ အပူၤကွံာ်လၢတ့တၢ်တကပၤ လၢဘူၣ်သးခံတကပၤကဲထီၣ်လီၤ. နာ်က့အခဲအံၤန့ၣ် အဝဲသ့ၣ်ကဆှၢဝဲတၢ်အီၣ်မး, ကဆှၢဝဲတၢ်အီၣ်ဒ်ဒီး လဲၤဝဲလၢသိလ့ၣ်တသ့လၢၤဘၣ်, ယဆှၢဝဲလၢစဲးကၢၢ်ဒီး ဆှၢဝဲလၢပှၤကညီလီၤ. အကဲတၢ်ကတၢ်ဃာ်တၢ်ဖဲပျိမုၢ်ဒၢတၢ်ကဝီၤဖဲန့ၣ်လီၤ. ကဆှၢထီၣ်ဆူဘူၣ်သးခံန့ၣ် တၢ်ကတၢ်ဃာ်တၢ်ဖဲန့ၣ်န့ၣ် ပပှၤခးအီၤဒီး ခးဒီးခးအီၤလီၤ. ဘူၣ်ဒီးဘၣ်ဒီးမ့ၣ်ပိၢ်ဒီးဘၣ်အီၤလီၤ. အဃိ အခဲအံၤကလဲၤတုၤလၢဘူၣ်သးခံမး ကလိလိကလဲၤတုၤဆိကမိၣ် အတၢ်ကီတၢ်ခဲဒုးအိၣ်ဖးညါလံ ဒုၣ်ဒါန့ၣ် ကဘၣ်တုၤလၢမုၢ်ထီၣ်ကီၢ်ရ့ၣ်ဆူ အဝဲ တၢ်တခါစံးဒ်တကပၤ ဆိကမိၣ်တံာ်တာ်ဒ် တဆဲးဖိဘၣ်ယၤဒ် လၢအပူၤဖုန့ၣ် အစုလၢအိၣ်ဘူၣ်သးခံဖဲန့ၣ် လဲၤလီၤန့ၣ် ပှၤမၤလၢမ့ၣ်ပိၢ်ဖဲန့ၣ် ဘၣ်ဒိတဘျုးညါ အခဲတၢ်အိၣ်သးဂီၢ်ဒ် ဆိကမိၣ်လၢ ထံဖိကီၢ်ဖိဂီၢ်ဒ်ဒီး အခဲအံၤလီၤလီၤဆဲးန့ၣ် တအိၣ်ကဲဆိဒံးဘၣ်. လၢပတမၤအီၤဒိၣ်ဒိၣ်မုၢ်မုၢ်ဘၣ်န့ၣ်မး ပမၤယၤစဲးပြဲးစဲးပြဲး ဒ်သိးအဝဲသ့ၣ် လၢပလူၤဖးအီၤလၢ sniper ဒီးတၢ်န့ၣ်လီၤ. လၢပကဒုးအီၤဒိၣ်ဒိၣ်မုၢ်မုၢ်န့ၣ်တဒုးဘၣ်မး လၢအပူၤကွံာ်ဆိကမိၣ်သုကနၢ်ဟူလၢပှၤမၤန့ၢ်မ့ၣ်ပိၢ်ဒၣ်ဝဲန့ၣ် အကျိဒၣ်ဝဲန့ၣ်နီၤ မ့မ့ၢ်မ့ၢ် လၢတပညီဖီခိၣ်ဖဲန့ၣ်မး မ့ၢ် ဖဲန့ၣ်န့ၣ် ပှၤဟးသိၣ်ကွံာ်ယၤကျိ မၤက နွံခိၣ် တမတနၤန့ၣ်ပာ်တခိၣ်ဝံၤဒီးန့ၣ် စဲးဖဲန့ၣ်တခိၣ် ဒီးလၢတၢ်ဒီးတကပၤန့ၣ် လၢတၢ်ဒီးတကပၤန့ၣ် ပှၤမၤတၢ်န့ၣ်တခိၣ်ဝံၤသံတခိၣ်န့ၣ် မ့ၢ်နၢ်ဟူနၢ်ဟူ ဒီးလၢအဝဲန့ၣ် လၢတကွံကၠိ တကွံကၠိန့ၣ် ပှၤကညီအိၣ်ဧါ တကွံကၠိန့ၣ် ပယီၤထီၣ်အိၣ်ဒံးဧါ တကွံကၠိန့ၣ် ပယီၤတအိၣ်ဘၣ် အိၣ်လၢပျိမုၢ်ဒၢ တဝီမဲာ်ညါဖဲန့ၣ် ကိးဒၣ်တံၤမဘီစိဖဲန့ၣ်တတီၤ လၢဘူၣ်သးခံတတီၤလီၤ. လၢလီၢ်ခံတကပၤအိၣ်ဖဲလၢ စံးဖဲဒၢ စံးဖဲဒၢ တချုးစံးဖဲဒၢန့ၣ် ကိးဒၣ်နီၢ်စိဖဲန့ၣ် အဝဲ ပယီၤကိးဒၣ်မီၢ်ဒၢကၠံလီၤမး မ့မ့ၢ်မ့ၢ်မ့ၢ် ပှၤကညီပကိးလၢနီၢ်စိန့ၣ် အိၣ်ဖဲတတီၤ လၢကျဲဒီဘိညါန့ၣ် အဝဲသ့ၣ်က့ၤအိၣ်ဒၣ် တုၤလၢဘူၣ်သးခံန့ၣ် အိၣ်တတီၤလီၤမး လၢကီၢ်တဒၢဃီတတီၤ မ့ၢ်မ့ၢ် ကီၢ်တဒၢဃီဒီးအိၣ်ဖဲတဝီကပၤလီၤန့ၣ် မ့မ့ၢ်လၢကီၢ်တဒၢဆူတကပၤန့ၣ် အိၣ်တတီၤလီၤ ဖဲလၢနီၢ်စိန့ၣ်တတီၤ ဒီးန့ၣ် တကွံစိ တမ့ၢ်ဘၣ် တကွံစိလၢပျိမုၢ်ဒၢဘၢၣ်စၢၤန့ၣ်တတီၤ ဒီးလၢဘူၣ်သးခံဖဲတတီၤ ဒီးလၢအဖီခိၣ်ဝဲန့ၣ် လၢကီၢ်ဆၢဖဲန့ၣ် လၢ သုးက့ယဲၢ်ဒီးသုးက့ခံအဆၢဖဲန့ၣ် ထံထီၣ်ဖဲန့ၣ်အိၣ်တတီၤ မ့ၢ် အဝဲသ့ၣ်ပာ်ဝဲ အဝဲသ့ၣ်အဘျုးဟးယိၤန့ၣ် ပာ်ဖဲဘူၣ်သးခံန့ၣ် အဘျုးဟးယိၤအိၣ်ဖဲန့ၣ်ဧါ ဒီးသုးခိၣ် အဝဲန့ၣ် အဲၣ်ဒိးတဲနီၤ အဝဲန့ၣ်တံၤသကိးလၢအကွၢ် အဝဲန့ၣ်တၢ်ကစီၣ်လၢပသုးခိၣ် ပသုးခိၣ်ဝဲမ့ၢ်ဝဲဒၣ်သုးက့ခံဒုးယၤခိၣ် ပကိးလၢစီၤတီလၢၢ် ဒီးပဃ့န့ၢ်အခွဲးလၢကကတိၤတၢ်ဒီး တံၤဖိသကိးဖိလၢကီၢ်ချၢကီၢ်ပူၤကနၢ်ဟူဝဲအဂီၢ်အဃိန့ၣ် သုတၢ်သံကွၢ်မ့ၢ်အိၣ်သု comment သု comment သုသံကွၢ်ဒီးပသံကွၢ် direct လၢပသုးခိၣ်သ့လီၤနီၤ. အဃိန့ၣ် တၢ်အဘျုးဟီၣ်ဖဲန့ၣ် ပယီၤန့ၣ် မ့ၢ်ကန့ၣ် ပယီၤန့ၣ် လၢသုးက့ခံဒီဘ့ၣ်န့ၣ် အစခါအိၣ်ခံသၢဖျၢၣ်လီၤ. လၢန့ၣ် လၢ လၢယတကဘၣ်အိၣ်ရၣ်န့ၣ် လၢယကွဲးလၢသူၣ်ထီတဘိမး မ့မ့ၢ်လၢယခီန့ၣ် မ့မ့ၢ်လၢယခီန့ၣ် ဖျ့စးလိဒီးအိၣ်ဝဲလီၤ ကျီမံဒီးအိၣ်ဝဲလီၤ. ဒီးလၢယတကဘၣ်ဂၤဆံးဃာ်ဝဲထံတမၢတၢ်ဘံၣ်တၢ်ဘၢန့ၣ် ကျီလိဒီးအိၣ် လၢကျီလိပခိၣ်ဖဲန့ၣ် လံာ်လၢခံဂၤဖဲန့ၣ်တတီၤ ဒီးလၢ ဖိပိာ်ဘၣ်ခီန့ၣ် အိၣ်တတီၤ အဝဲသ့ၣ်ဖဲန့ၣ်သုးရ့ၣ် လၢအဖီလာ်န့ၣ်က့ၤလၢ တၢ်ဖီလာ်ပှၤဒ်အိၣ်ဒၣ်ဝဲဒီး မ့မ့ၢ်လၢ ထါခီဃီန့ၣ် အိၣ်ဖဲလၢတၢ်မူဒီးပဲလၢဝၤဒီးအိၣ်ဝဲလီၤ မုၢ်လၢ် 20 ဝံၤဒီးအိၣ်စ့ၢ်ကီးဝံၤ ဒ်သိးသူဖဲန့ၣ်န့ၣ် ပဲလၢဝၤဖဲန့ၣ်န့ၣ် အပုၢ်ဟးအိၣ်ဖဲန့ၣ်တခါ ဒ်သိးသူကီၢ်သူကိးန့ၣ် အိၣ်ဖဲန့ၣ် ကီၢ်သူကိးဖဲန့ၣ် မၤဖးဒၣ်တတီၤ ကီၢ်သူကိးတတီၤ ဝံၤဒီးချၢၣ်လၢ် ချၢၣ်လၢ် ချၢၣ်လၢ်ဃီန့ၣ် အဝဲဆ့ၣ်နီၤဝဲဒၣ် စကခ န့ၣ်နီၤ မ့ၢ် စကခ ဖဲန့ၣ် စကခ သုးခိၣ်ဝဲယိၤန့ၣ် သုးခိၣ်ဝဲယိၤလၢဖဲန့ၣ် မ့ၢ် မ့မ့ၢ်လၢတၢ်အိၣ်တီတဖၣ်န့ၣ် အိၣ်တကးဃီဘၣ် နၢ်ဟူဧါ မ့ၢ်ဧါ အိၣ်ဖးရၤဖိယါ အိၣ်ဖးရၤဒီး တဘျုးယဲၢ်တီၢ်ဃုထီညါ မ့ၢ် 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 မၤကန့ၣ် ယလဲၤတုၤမီၤလၢန့ၣ်ဘၣ်န့ၣ် လၢတိၢ်ယၤဒိၣ်လၢန့ၣ်ဘၣ်န့ၣ် မ့ၢ် အဝဲန့ၣ် ဒ်သိးနတဲယၤဘၣ်က အဝဲသုးခိၣ်ယနၢ်ဟူဘၣ်က နတဲလၢ ပယီၤလၢအဝဲအိၣ်လၢတီအူတကပၤ ဟဲထီၣ်ဒီးကနုာ်လီၤလၢသုးက့ယဲၢ်လၢမုၢ်တြီၢ်ကီၢ်ရ့ၣ်တဖၣ်န့ၣ် အဝဲသ့ၣ်အစခါဖးဒိၣ်လၢကျဲန့ၣ်အိၣ်သၢဖျၢၣ်လီၤမ့ၢ်ဧါ စခါဖးဒိၣ်န့ၣ် တဲလၢချၢၣ်လၢ်မဲာ်ညါ ချၢၣ်လၢ်မဲာ်ညါဖဲလီၤမး ချၢၣ်လၢ်မဲာ်ညါဖဲဃီန့ၣ် အဝဲထီၣ်အိၣ်ဝဲဒၣ် ချၢၣ်လၢ်တတီၤန့ၣ် ချၢၣ်လၢ်လီၢ်ခံတဖၣ်အိၣ်တဘျုးတီၤဒီး လၢချၢၣ်လၢ်မဲာ်ညါတဖၣ်ဃီန့ၣ်ဒီး အိၣ်ဝဲဒၣ် ကီၢ်သ့န့ၣ်တတီၤ နီၣ်သိၣ်တတီၤ ဒိၣ်မုၢ်ဒဲးတကွံစိဘၢၣ်စၢၤ သုးမီၤစိဖဲန့ၣ်တတီၤ လၢဘူၣ်စၢ်က့တတီၤ ဝံၤဒီးလၢ ထံထီၣ်ဖဲန့ၣ် ထံထီၣ်ဖဲန့ၣ်န့ၣ် အဝဲ မ့ၢ်ဖဲသုးက့ခံဒီးသုးက့ယဲၢ် အဆၢန့ၣ်မး မ့ၢ်ဒီးလၢအဝဲန့ၣ် ပယီၤကျါန့ၣ် အဆၢတၢ်အီၣ်ကါန့ၣ်န့ၣ် အဝဲသ့ၣ် အဃ့ခွဲးလၢပသုးက့ခံ အဝဲကီၢ်သူလ့ၤသုးမုၢ်ဒိၣ် မ့တမ့ၢ်အီၤန့ၣ် အဟဲဒီးဝဲအကျိာ် မ့မ့ၢ်အကါကျဲဖျိဃီတၢ်ဒ်န့ၣ် အကါကျဲန့ၣ် လၢပှ့ၤဘှီဝဲမး ဘှီဝဲလၢဖဲ ဖဲလၢဘၣ် ကဘၣ်ဘှီလၢဘၣ် မ့ၢ်ဆၢတၢ်အီၣ်န့ၣ်ကဘၣ် မ့ၢ်ဆၢတၢ်အီၣ်န့ၣ်ကဘၣ်ဆၢလၢအပူၤပဆၢနီၤတကိးလၢလၢၢ်ဒိၣ်ဆၢကတီၢ်မး မ့ၢ် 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 လၢၢ်ဒိၣ်ဆၢကတီၢ်ဒီး မ့ၢ်ဆၢတၢ်အီၣ်န့ၣ် ကဘၣ်ဆၢလၢလၢ တၢ်တခါဘၣ် ကဘၣ်ဆၢလၢကသ့ၣ် မ့တမ့ၢ်လၢ အကစၢ်လီၤမး မ့ၢ်ဖဲပှၤထိ ဖဲယနၢ်ဟူဖဲပှၤထိ NCA ယထိ အဝဲန့ၣ် ယနၢ်ဟူဖဲပှၤထိ NCA အဆၢကတီၢ်န့ၣ် ယနၢ်ဟူခိၣ်နၢ်သ့ၣ်တဖၣ်အိၣ်ဖှိၣ်န့ၣ် တဲဝဲယဲၢ် ပယီၤန့ၣ် မ့ၢ်ထီၣ်ဆှၢတၢ်အီၣ်န့ၣ် ဟဲဆှၢသ့ဒၣ်လၢပှၤကညီ မ့တမ့ၢ်လၢကသ့ၣ်အီၤ ဝါဝ့လီၤမး ခီပညီလၢကကျါတအိၣ်န့ၣ် လၢခံဒီးပထံၣ်လၢအဟဲထီၣ်ဒီးထဲးကျဲဒီဒူၣ်ဒီး လၢသုးက့ခံပှၤတၢ်အိၣ်သးဒ်န့ၣ်ဟီ အအိၣ်ယၤလၢထဲးကျဲမ့ၢ်ဂ့ၤ ဘှီကျဲဂ့ၤဒီးကျဲမ့ၢ်ဂ့ၤ အခဲအံၤ ပတဟ့ၣ်ခွဲဘၣ်မး ပတဟ့ၣ်ခွဲဘၣ်ဒီး အဝဲတဘှီလၢၤဘၣ် ဘှီတသ့လၢၤဘၣ်မး ဂဲၤထီၣ်လၢပှၤကညီလီၤမး ပှၤကညီန့ၣ် အမၢပှၤကညီဟဲဝံတၢ်ကျါန့ၣ် အကဲပှၤကညီဖိဒူဖိသဝီဖိမ့တမ့ၢ်ပယီၤလဲၣ် အကဲပှၤကညီတဝံဘၣ် အကစၢ်လၢဝံလီၤ ဝံလၢန့ၣ် ဟဲဝဲလၢစဲးကၢးန့ၣ် ဟဲတီလၢစဲးကၢး လၢဆိကမိၣ်တၢ်ဟဲထီၣ်တုၤ ပှၤကညီနီၣ်ဂံၢ်နီၣ်ဒွးဖးအနၢ် ဆိကမိၣ်အီၣ်ကလၢာ်တပူၤလဲၣ် ဒီးယဆိကမိၣ်နမၤလၢ sniper န့ၣ် ကဘျးဘျုးဒုလၢဂၤ ကလိၤလီၤလဲၤတုၤန့ၣ် လၢပမၤစဲပဘျးတကးလၢၤဘၣ် ခဲန့ၣ် မဟါကန့ၣ် ဖဲန့ၣ်န့ၣ် ပတဆၢတၢ်ကစီၣ်ဘၣ်မး ပမၤဖဲန့ၣ်လၢမ့ၣ်ပိၢ်ဖးဒိၣ်ဖဲန့ၣ်တဘျီဒီး ဆိကမိၣ်ထံဖဲန့ၣ်တကးဘၣ် မ့ၢ် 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 တၢ်ကစီၣ်လၢပတဒုးဟးထီၣ်ဘၣ်မး မ့ၢ် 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 မ့ၢ်နတဒုးဟးထီၣ်ဘၣ် နာ်က့ခဲန့ၣ် ပတဲအဒၣ်နာ်က့န့ၣ် တၢ်ကစီၣ် တဲ ကွၢ်လၢနတဲမ့ၢ်တသ့ကျါန့ၣ် တလိၣ်တဲဘၣ် တဲလီၤတဲသ့တဲသ့လီၤနီၤ သုးခိၣ်နီၤ မ့ၢ် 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 ဖဲန့ၣ်န့ၣ် ပတဒုးဟးထီၣ်ဘၣ်မး အခဲအံၤဒုးဘၣ်မၤနီၢ်ကီၢ်လီၤ အခဲဘၣ်မၤနီၢ်ကီၢ်လီၤ အဝဲန့ၣ် အကဲဝဲတၢ်လၢတၢ်ကစီၣ်နာ်က့န့ၣ် အကဲဝဲဒၣ်ကျိချံဖးဆူၣ်တဖျၢၣ် ဒ်သိးအဝဲ မ့ၢ်အီၤလဲၣ် ပှၤဒဲဃာ်မ့ၢ်အီၤလဲၣ် ပှၤစၢဃာ်မ့ၢ်အီၤလဲၣ် စုဒီးပှၤဒဲအမဲာ်လီၤ မၤဆၢပှၤတသ့အနီတမံၤမး မ့ၢ် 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 ဟးဆၢနၢ်တိၤတၢ်ကစီၣ် ဟးထီၣ်လီၤနၢ်တိၤတၢ်ဂီၤပူၤတၢ်န့ၣ် အဃိန့ၣ် ဒ်သိးန့ၣ်အဒုး နကဲဒုးယၤခိၣ်ဒီး နတဲဒ်ယဆိကမိၣ်မ့ၢ်တၢ်ကစီၣ်လၢအတီဒီးအဘၣ်လီၤ. အဃိန့ၣ်ဒီး နဒုးသ့ၣ်ညါပှၤတၢ်အိၣ်သးတခါတခါဒီး ဆၢကတီၢ်ဒီးမဟါတနံၤဖဲယတဲဒီး မုၢ်ဂၤဖဲ အမဟါတသီခံသီန့ၣ် တဲဝဲ လၢသဝီဖျဲၣ်ဖျိမတၤ တၢ်ဒုးကဲထီၣ်လၢအဖိခွါအိၣ်တၢ်လီၢ်န့ၣ် ဖျိမတၤဖဲန့ၣ်ကဲထီၣ် ကဲထီၣ်ဖျိမတၤသဝီဒီးဖျိမတၤထီၣ်ပိာ်ဆူတၢ်ဘၢၣ်စၢၤဖဲန့ၣ်န့ၣ် လၢ ဖီဒၣ် အဟီၣ်ဖဲန့ၣ်န့ၣ် တၢ်ကဲထီၣ်တၢ်ဒီးစၢ်ဒီး ကိးမုၢ်နံၤလီၤန့ၣ် ကိးမုၢ်နံၤလီၤ. ဒူဖိသဝီဖိသ့ၣ်တဖၣ်မ့ၢ်ဘၣ်ဃ့ၢ်ဘၣ်စံၣ်ဧါ. သဝီဖိဖဲန့ၣ်တအိၣ်ဘၣ်, သဝီဖိဖျိမတၤဖဲန့ၣ်န့ၣ် အဝဲလၢညါဃီ လဲၤဃ့ၢ်ဆူ တၢ်လီၢ်ဂၤဒီး ထံအိၣ်ဘူးထံၣ်ဖဲန့ၣ်န့ၣ် တဒူၣ်ထံဒူၣ်လီၤမး အိၣ်လၢပှဲၤဘီဒ့ကီၢ်တဘၣ်အီၤဒီး တဃ့ၢ်ဒံးဘၣ်မး, မ့ၢ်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  မ့ၢ် ပှၤတအိၣ်လၢန့ၣ် ပှၤတအိၣ်လၢသဝီပူၤလၢၤဘၣ်. မ့ၢ်မ့ၢ်မ့ၢ်, ဒီးလၢပသိၣ်ဒူ ပတဲအဒိလၢပသိၣ်ဒူအဂီၢ်လၢ ပ့ၢ်တဘုခဲချံလိၣ်ခဲချံဘုလိၣ်အီၤဒီး ပကဆှၢအကျိၤအကျဲဒ်သိးမဟါကပဆှၢနၢ်ဘိန့ၣ်လီၤနီၤ. ပလဲၤလီၤအကျိၤတဘိန့ၣ်လီၤနီၤ. အခီပညီတၢ်ဘံၣ်တၢ်ဘၢအိၣ်လီၤယၤ တၢ်ကီတၢ်ခဲတၢ်ဘၣ်ယိၣ်လၢဝါဃံကျါန့ၣ် အိၣ်မံၤမံၤဧါ. လၢတၢ်ကဲထီၣ် 27 လၢဖဲန့ၣ်န့ၣ် နတၢ်ဂ့ၢ်အဲၣ်ဒိးတီန့ၣ် အဲၣ်ဒိးတီသ့ၣ်ညါမး. မ့ၢ်မ့ၢ်အမၤသကိးဒီးယၤလီၤ ယသ့ၣ်ညါနာ်က့န့ၣ် အဝဲဒၣ် ပှၤလၢတၢ်ကဲထီၣ်တၢ်ဖဲန့ၣ်န့ၣ် ပဆှၢန့ၢ်အဝဲလၢ တၢ်န့ၣ်ခါမး မ့ၢ်လံဘၣ်. မ့ၢ်မ့ၢ် အဝဲန့ၣ် ကဲဟးသုးခိၣ် အဝဲဒုးယၤခိၣ် ယဲယဒွးလၢသုးက့ခံန့ၣ် သုးက့ခံဒီတဘ့ၣ်န့ၣ် မ့ၢ်ဒုးယၤခိၣ်န့ၣ်မ့ၢ် ပှၤ ဖးထီညါမ့ၢ်နီၤ. အဃိန့ၣ်ဒီး ယဲန့ၣ် တၢ်ကစီၣ်မ့ၢ်တလီၤတံၢ်န့ၣ် ယတအဲၣ်ဒိးဒုးနၢ်ဟူတံၤဖိသကိးဖိစ့ၢ်ကီးဒီး ယတအဲၣ်ဒိးမၤလၢတၢ်ကစီၣ်ပှၤ အဃိန့ၣ်ဒီး လၢနဲနတဲဟီဒုးန့ၣ် မ့ၢ်တၢ်လၢအလီၤတံၢ်အဃိန့ၣ် ယအဲၣ်ဒိးမၢနတဲနကစၢ်အဃိန့ၣ် နတဲဟီဒီး မ့ၢ်တၢ်ဂ့ၤဒိၣ်ကတၢၢ်ကဲမး. ဒ်သိးဖိကနတဲန့ၣ် ဘၣ်ထဲတၢ်ကစီၣ်ကမူၤကမၣ် မ့ၢ်ကမၣ်န့ၣ်တဂ့ၤက့ဘၣ်မး. မ့ၢ်မ့ၢ်ကလၢကဲထီၣ်လၢဖဲန့ၣ်တဘျီန့ၣ် ဆိကမိၣ်ဒံးတၢ်ကဘၣ်ဒိဖးထါညါနာ်က့ ပှၤဆှၢတၢ်ကစီၣ်ဝဲဒ်ဒီး လၢခီပတထံၣ် လီၤတံၢ်ဘၣ်ဒီး တဲအီၤလီၤတံၢ်တသ့သ့လၢၤဘၣ်န့ၣ်မး. မ့ၢ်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  ဒီးန့ၣ် အဝဲခဲအံၤန့ၣ် တဘျီပှၤတနီၤဒီး ဟးနၢ်ဟူတၢ်မ့ၢ်ထဲလဲၣ်တမ့ၢ်ထဲလဲၣ် ဟးထီၣ်နၢ်စိၤလီၤတယါကီၢ်တဲ မ့ၢ်မ့ၢ်မ့ၢ် ဒုးယၤခိၣ်မ့ၢ် နဒုးယၤခိၣ် နတဲပျးဝဲလၢအခီပညီန့ၣ် ခဲအံၤန့ၣ် အခဲန့ၣ် နမ့ၢ်သံကွၢ် နမ့ၢ်သံက့ၤ ဒ်သိးမ့ၢ်ဆှၢန့ၢ်က့ၤနၤဒီး ဖဲန့ၣ်န့ၣ် ဆှၢန့ၢ်အီၤမး နံၤလီၤမး. မ့မ့ၢ်အဝဲန့ၣ် သုးခိၣ်ယဆိကမိၣ်လၢတချုးဟံးတဂၤဂ့ၤတီဘၣ်န့ၣ် နမ့ၢ်တဲလၢနၤန့ၣ် အချ့တဟါမး အရှဲလိာ်ဖဲန့ၣ်လီၤမး. ယတဲနၤက့ဒီး ယတဲနၤက့ အဃိန့ၣ် ခဲဒ်နတဲလၢ ခဲဒ်နတဲလၢသုးက့ခံန့ၣ် ပ့ၢ်ပြဲးပြဲးကိးမုၢ်နံၤလီၤယၤ. မ့ၢ်မ့ၢ်မ့ၢ် ကဘၣ်ဆၢက့ၤဆူဝဲၤဒၢးဂီၢ်န့ၣ် ကဘၣ်ပာ်ကီၤဃာ်ဖဲန့ၣ် ဒ်န့ၣ် ကဘၣ်ဆၢက့ၤဆူတၢ်ဘၣ်ခါမး. မ့ၢ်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  လၢပှၤလၢအိၣ်လၢလ့တိၢ်လၢ ပူၤကံဝဲဒီး မၤကမၤဝဲဒံးဖဲန့ၣ်န့ၣ် ဘၣ်ဒိ တၢ်ဘၣ် 20 ဘၣ်ဒိဘၣ်ဆံခဲလၢာ် ပှၤ 20 ဘျဲၣ်ဒီး မ့ၢ်မ့ၢ်မ့ၢ် သုးက့ခံ သုးက့ခံအတၢ်ပၢန့ၣ် တုၤလၢလ့သိၣ်ယၤဒိၣ် ယၤဒိၣ်န့ၣ် သုးက့ခံက့ၤလၢ် ယၤဒိၣ်သုးက့ခံလီၤ ဝဲ လ့သိၣ်ယၤဒိၣ်အံၤ လဲၤတုၤဒီးကစၢၢ်ထီရၣ်ဒီးကစၢၢ်ကျါန့ၣ် ပပှၤန့ၣ်အိၣ်လၢယံာ်ဖဲန့ၣ်တဒူၣ်မး ပပှၤဖဲန့ၣ်ဒူၣ် အဘူးလိာ်လီၤမး တၢ်ဖဲန့ၣ် ပပှၤအိၣ်ဖဲန့ၣ်တဒူၣ် အထုလ့တဒ်န့ၣ်အိၣ်ဖဲန့ၣ်မး ထံဆး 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 ဒီးလၢ တၢ်တီၢ်ကပီၤဘၣ်န့ၣ် ပပှၤအိၣ်ဝဲလီၤမး မ့ၢ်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  အတုၤလၢသးဒီးညါနီၤ ဝဲ တၢ်န့ၣ်လၢ တုၤလၢနီၢ်ဘုၣ်ဘီကစၢၢ်ညါလံန့ၣ်ညါ မ့ၢ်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  နပှၤဘူး မ့ၢ်မ့ၢ်မ့ၢ် ဒီးပသုးမုၢ်သံၣ်ဘိမ့ၢ်ဟးအိၣ်တရၤလီၤသးကန့ၣ်ဒီး ပသးခုဝဲန့ၣ်မ့ၢ်ဧါ ဝါဃံဒ်ကဘၣ် ဝါဃံဒ်ဘၣ်စံၣ်ခ့ဧါ မ့ၢ် ဒီးပသုးလၢပယီၤဟီန့ၣ် လၢပှၤထိ NCA ဆၢကတီၢ်န့ၣ် ပယီၤတဲဝဲဒၣ် KNU န့ၣ် တဘၣ်မၤအါထီၣ်သုဘၣ်, တဘၣ်မၤအါထီၣ်သုးမုၢ်သံၣ်ဘိဘၣ်, တဘၣ်ထၢသုဘၣ်. အဒ်န့ၣ်ဟီဒ်ယကနၣ်တခါန့ၣ်မ့ၢ်ဒၣ် အဝဲသ့ၣ်တဲလီၤဒီး တၢ်ပယီၤ ဝဲပတမၤအါထီၣ် အဝဲသ့ၣ်မၤအါထီၣ်ရုၢ်ရုၢ်ဒီး တၢ်တဲခီန့ၣ် ကၢ်အံၤခီ, အဝဲသရူးဒီးပနၢ်ပှဲၤတသ့ဘၣ်မး, အဝဲတဘၣ်မၤအါထီၣ်စုလၢပဟီၣ်ကဝီၤပူၤဘၣ်ခီ, မ့ၢ်, မ့ၢ်, ကဘၣ်မၤအါထီၣ်စုလၢပဟီၣ်ကဝီၤ ကဘၣ်ထုးထီၣ်လီၤခီ, မ့တမ့ၢ်မၤအါထီၣ်လီၤခီ, သုလဲၤမၤအါထီၣ်တခါန့ၣ် အဃိန့ၣ် တမ့ၢ်တၢ်လီၤသးမံဘၣ်မး. မ့ၢ်ပယီၤန့ၣ် အတဲမ့ၢ်ပှၤကညီမၤကၢန့ၣ်တဂ့ၤမး, တဲမ့ၢ်ပှၤကညီမၤအါထီၣ်သုတဂ့ၤ, မၤအါထီၣ်သုလၢဟီၣ်ကဝီၤတဂ့ၤ, အဝဲသ့ၣ်အီၤဒ်မၤအါထီၣ်သု ဟဲဆှၢအါထီၣ်ဒီးအသုရုရု, မ့ၢ်တၢ်ဂ့ၤဝဲလဲၣ်. အဃိန့ၣ်မး ပထံၣ်လၢအဝဲ ဟီၣ်ကဝီၤပူၤန့ၣ် မၤအါထီၣ်တခါတဘျုးဘျုးညါ ဝံၤဒီးလၢမုၢ်တြီၢ်ကီၢ်ရ့ၣ်ဃီဒီး ဆှၢအါထီၣ်သုတဘျုးဘျုးဝဲ ဒီးမ့ၢ်သုးခိၣ်ဒုးယၤခိၣ် ယတဲ အဝဲန့ၣ် ပကွၢ်လၢပယီၤန့ၣ် အအိၣ်လၢတၢ်ကိးဒီး အမ့ၢ်သးကဟဲလၢမုၢ်တြီၢ်ကီၢ်ရ့ၣ်န့ၣ် အကဘၣ်ဟဲတိဆိသုးက့ခံတမ့ၢ်ဧါ, တိသုးက့ဘၣ်ဖျိမး ဖျိသုးက့ယဲၢ်မ့ၢ်ဧါ. မ့ၢ်ဝဲ မ့ၢ်ဝဲ, ကဘၣ်ဟဲသုးက့ခံဒီးသုးက့သၢလီၤမး. မ့ၢ်, မ့ၢ်တဲတၢ်ကတိၤလဲၣ် သုးက့ယဲၢ်န့ၣ်အိၣ်တၢ်ကဆူၣ်ဒီး ကဘၣ်ဟဲထီၣ်ခီဖျိသုးက့တၢလီၤမး. မ့ၢ်, အခဲအဟဲတပျ့ၤပသံသုးက့ယဲၢ်ဂၤန့ၣ် အဟဲဝဲပၢၢ်ခါန့ၣ် ယနၢ်တပၢၢ်လဲၣ်တခါ. ဒီးသုးက့သၢတဖၣ်န့ၣ် လဲၤထီၣ်အီၤလီၤ, ပှ့ၤဝဲကျဲလဲၤဖးယံၤဖိဒီး ပှၤတခါအံၤ ယထံၣ်ပယီၤဟဲဘၢၣ်ကျဲခါအံၤ ယထံၣ်လၢ အတဂ့ၤလၢခါဆူညါအဂီၢ်ဘၣ်, သုးခိၣ်နဲနထံၣ်ကလီၤ. ဒုၣ်ဒါဘၢၣ်ကျဲန့ၣ် ဘၢၣ်ကျဲလၢကလုာ်ဘၢပှ့ၤဟီၣ်ကဝီၤ ကလုာ်ဘၢပှ့ၤပှၤအဂီၢ်လီၤဒီး သုးဂ့ၢ်ဝီနီၤ, သ့ၣ်ယဲၢ်ဂီၢ်လီၤမး. မ့ၢ်, မ့ၢ် ဆှၢတၢ်အီၣ်တၢ်အီကညီ, ဒီးဆှၢပှၤသုးမုၢ်သံၣ်ဘိကညီအဂီၢ်ဒီးမၤဝဲဒီးန့ၣ်, ဒီးဝဲသ့စံးယဲၢ်ဂီၢ်လီၤ. မ့ၢ်, မ့ၢ်ဒၣ်ဒုးယၤခိၣ်, တမ့ၢ်ကမၤဒုးပှၤဘၣ်, ကမၤဟးဂီၤတၢ်ခီ. မ့ၢ်ဒၣ်ဟီဒုးယၤခိၣ်နတဲန့ၣ်ဘၣ်ဒၣ်ဟီ, ဒုးယၤခိၣ်ဒ်သိးမ့ၢ်ကန့ၣ်ခဲအံၤန့ၣ် အဝဲသ့ၣ်ကတ့ကျဲန့ၣ် ခဲအံၤတၢ်တပျဲကျဲတ့လၢၤဘၣ်ယၤ လၢသုးက့ခံန့ၣ် နတမၢပှၤပျဲလၢကျဲလၢကဘၣ်တ့ကျဲလၢၤဘၣ်ယၤ. ပတမၢလၢၤဘၣ်မး. ထံဆါလီၤဝဲန့ၣ်ဒုး, ထံဆါလီၤ. အမ့ၢ်တ့ကျဲတမ့ၢ်တၢ်ဂ့ၤဘၣ်. အကျဲရၢနာ်က့, တ့ကျဲရၢတမ့ၢ် တၢ်နခါဘၣ်မး, တ့ကျဲရၢတမ့ၢ်လၢ ခ့လီၤဝဲတၢ်နီတမံၤဘၣ်, မ့ၢ်ဒၣ်မ့ၢ်လါလါ မ့ၢ်နံၣ်လါနံၣ်လါလီၤမး. အဃိန့ၣ် မူခိၣ်သူဒီးတဟးဂီၤလီၤ, ကဘၣ်ထဲကိးမုၢ်နံၤလၢကဘၣ် ပှဲၤကိးမုၢ်နံၤလီၤမး. မ့ၢ် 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 မ့ၢ်. အဃိန့ၣ် နမ့ၢ်ပာ်ယံာ်ဆၢဆၢဒီးဟးဂီၤလီၤမး, ပသူဝဲတသ့လၢၤဘၣ်. မ့ၢ်ဝဲသုးက့ခံကျါ မူခိၣ်မ့ၢ်စူၤလီၤပျံၤရၣ်ဒီး မူခိၣ်စူၤထံဒိၣ်ကၢ်ရၣ်ဒီးသုးက့ခံန့ၣ် ပမ့ၢ်ထီၣ်တဲတဲလံဆိကမိၣ်လၢ သူဝဲကျဲတန့ၢ်လၢၤဘၣ် ကျဲန့ၣ်ကဟးဂီၤတ့ၢ်လီၤ. ဂ့ၤလီၤ. မ့ၢ်ကန့ၣ်သုးခိၣ်, အဝဲန့ၣ်ယအဲၣ်ဒိးတဲထံၣ်အဝဲသုးခိၣ် အဝဲန့ၣ်မ့ၢ်ဝဲဒၣ်ပသုးက့ခံဒုးယၤခိၣ်နီၤ, ဒီးပှၤနဖိနလံၤလၢနတဲအီၤဒီး ယခဲန့ၣ် နဖိလံၤကနၣ်ဝဲ 114 ဂၤလံ, အဟ့ၣ်နၤသၢစၢၤ 12 ဂၤအဃိန့ၣ်, အဝဲန့ၣ်ပအဲၣ်ဒိးမၢနတဲဒၣ်ဒီးဖိမုၣ်ဖိခွါသူၣ်စၢ်သးဘီၣ်လၢကီၢ်ချၢသ့ၣ်တဖၣ်, ပှၤကညီဖိလၢကီၢ်ချၢသ့ၣ်တဖၣ် မ့ၢ်အမၤစၢၤနၤကသ့ကျဲတဘိဘိဧါ, ဘျီဘၣ်ပာ်ဖှိၣ်မၤသကိးကလဲၣ်န့ၣ် ပဟ့ၣ်လီၤတၢ်ဆၢကတီၢ်လၢနစုလၢနကတဲသကိးဒီး ဖိလံၤလၢကီၢ်ချၢတထံၣ်မး နဟ့ၣ်တဲနၢ်ပၢၢ်အစဲးဖိမး. ပမ့ၢ်ဘၣ်ကွၢ်ခီဒီး ပတၢ်ပၢၢ်ဆၢအံၤလံတ့ၢ်လံနံၣ်လါခဲလံ, ဒီးပမ့ၢ်ဘၣ်ကွၢ်ခီန့ၣ်န့ၣ် ပထံဖိကီၢ်ဖိကမျၢၢ်တူၢ်ဘၣ်ခီၣ်ဘၣ်ဒီး ဘၣ်ဃ့ၢ်မှံဟးဖျိးထံၣ်လၢထံချၢကီၢ်ချၢတနီၤ, လၢထံချၢကီၢ်ချၢတနီၤ, တနီၤအိၣ်ဒံးလၢထံလီၢ်ကီၢ်ပူၤန့ၣ်ဒံးဘၣ်မး. သနာ်က့ ပကွၢ်က့ၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤ ထံရူၢ်ကီၢ်သဲးတၢ်အိၣ်တၢ်ခဲအံၤန့ၣ် မ့ၢ်တၢ်ခွဲးတၢ်ယာ်လၢပဂီၢ်, ပဟံးန့ၢ်အီၤမ့ၢ်သ့န့ၣ် ပတၢ်ခွဲးတၢ်ယာ်ကန့ၢ်လီၤန့ၣ် ပနၢ်ပၢၢ်ဝဲဒ်န့ၣ်, ဝံၤလီၤန့ၣ် ပပှၤကလုာ် ပပှၤကညီလၢအလီၤမုၢ်လီၤဖး လီၤမုၢ်ပြံပြါခဲလၢာ်ခဲဆ့န့ၣ် ယအဲၣ်ဒိးဒုးနၢ်ဟူဒီးဒုးသ့ၣ်ညါ ပအိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ပအိၣ်လၢ ထံချၢကီၢ်ချၢမ့ၢ်ဂ့ၤ ဆၢကတီၢ်မုၢ်မဆါန့ၣ် တၢ်အကါဒိၣ် တၢ်ရ့ဒိၣ်လၢပကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ပမၤစၢၤလိာ်သး ပဝဲယာ်လိာ်သး, မၤသကိးတၢ်မ့ၢ်သ့ကမ့ၢ်တၢ်ဂံၢ်တၢ်ဘါဖးဒိၣ် လၢပတၢ်ပၢၢ်ဆၢအဂီၢ်, လၢပပှၤကလုာ်အဂီၢ်န့ၣ် မ့ၢ်ယအဲၣ်ဒိးတဲ နၢ်ဟူအါထီၣ်တစဲးဖိဒ်လီၤမးနီၤ. တၢ်ဘျုးလီၤ. မ့ၢ်တၢ်ဘျုးဒိၣ်မးလီၤ သုးခိၣ်, တၢ်ဘျုးဒိၣ်မးလၢနဟ့ၣ်တၢ်ဆၢကတီၢ်ဒီးနတဲသကိးဒီး KKLE လီၤ ဒီးပတံၤဖိသကိးဖိခိၣ်နၢ်သရၣ်သမါသ့ၣ်တဖၣ် သုကနၣ်သုးက့ခံဒုးယၤခိၣ်ကတိၤတၢ် သုတၢ်သံကွၢ်မ့ၢ်အိၣ်ဒီးသု comment ဃာ် လၢခံတဘျီဒီး ဒုးယၤခိၣ်မ့ၢ်တဲသကိးဒီး အဘျီပကသံကွၢ်ကဒီးနီၤ. တၢ်ဘျုးနီၤ ဒုးယၤခိၣ်နီၤ ယွၤဆိၣ်ဂ့ၤနၤနီၤ. တၢ်ဘျုး. မ့ၢ်မ့ၢ် နအဲၣ်ဒိးတဲအါထီၣ်တၢ်အိၣ်တမံၤမံၤဒံးဧါ. တလိၣ်တဘၣ် တလိၣ်တဘၣ် ယတကိးဟဲတပူၤ ယတဲက့ၤတၢ်ဒံး. OK OK တၢ်ဘျုး ယွၤဆိၣ်ဂ့ၤနၤနီၤ. အဝဲမ့ၢ်ဝဲဒၣ် ပသုးက့ခံဒုးယၤခိၣ် အဝဲ စီၤလၢၢ်တီ စီၤတီလၢၢ် အဝဲမၤကန့ၣ် ပတံၤသကိးလၢ USA လၢအဟ့ၣ်လီၤခီဖျိဝဲဒၣ်စ့တၢ်မၤစၢၤလၢ နၢ်တဖိန့ၣ် နံၤတစဲးဖိ, န့ၢ်ဝဲဒၣ်စ့ပယီၤ 16 ကလီၢ်န့ၣ် ပဟ့ၣ်လီၤအီၤစ့ၢ်ကီးလၢကသူဝဲလၢသုးဒူတၢ်ဟူးတၢ်ဂဲၤ ဒီး အဝဲမ့ၢ်ပှၤတဲတၢ်ဆိကတၢၢ်ဒီးပှၤတဘျီ, ဒီးအဝဲမ့ၢ်ဝဲဒၣ်သုးက့ခံဒုးယၤခိၣ်အဃိန့ၣ် ပအဲၣ်ဒိးဆၢမုၢ်လၢ်လၢတံၤသကိးခိၣ်နၢ်သရၣ်သမါလၢခံလၢလာ် သုတၢ်သံကွၢ်မ့ၢ်အိၣ်လၢသုးက့ခံတဖၣ်န့ၣ် သု comment ဖဲအံၤ, ဘျီဒီးယကကွၢ်သု comment ဘျီ ယကသံကွၢ်န့ၢ်သု, ဘျီပကကွဲမုာ်ကဒီးလၢအသီတဘျီ, နီၢ်နီၢ်ယအဲၣ်ဒိးမၤလၢမဲာ်တကိးမဲာ် အဝဲကထံၣ် အဝဲသုကထံၣ်အမဲာ် အကထံၣ်သုမဲာ် ဘၣ်ဆၣ်နာ်က့န့ၣ် ခီဖျိသးလၢအဝဲသ့ၣ်အိၣ် internet တဂ့ၤဘၣ်, အဃိန့ၣ်အိၣ်ဒၣ်လၢဘၣ်ကိး direct ဒ်ဘျီဒီး ယဒုးကနၣ်သုလီၤ. ဝံသးစူၤနီၤ ယွၤဆိၣ်ဂ့ၤသုကိးဂၤဒဲး.